ဖိဒီးကမျၢၢ်ကီၢ်ချၢကီၢ်ပူၤ, ဂီၤနံၤဟါလၢအဂ့ၤလီၤ. တဟါညါယတၢ်ဂ့ၢ်မိၢ်ပှၢ်တခီန့ၣ်, တြဲၤအိၣ်ဝဲဒၣ်သၢဘ့ၣ်, တြဲၤသၢဘ့ၣ်ဝဲန့ၣ် မ်ဘၣ်တၢ်ကတဲာ်ကတီၤလၢဒၣ် မူခိၣ်အဘီအမုၢ်လီၤ. တြဲၤသၢဘ့ၣ်န့ၣ် တုၤတဘ့ၣ်န့ၣ် ဘၣ်တၢ်ကတဲာ်ကတီၤလၢဒၣ် သုးခိၣ်ဖိလ့အဂီၢ်, ခံဘ့ၣ်တဘ့ၣ်ဃီန့ၣ် မ်ပဒိၣ်စီၤအဲၣ်နၤအဂီၢ်, သၢဘ့ၣ်တဘ့ၣ်ဃီန့ၣ်နီၤ သုးခိၣ်မူဂ့ၤအဂီၢ်လီၤ. တြဲၤသၢဘ့ၣ်န့ၣ် ဘၣ်အိၣ်ကတဲာ်ကတီၤတၢ်လၢဒၣ် မူခိၣ်အဘီအမုၢ်လၢ သုဝဲသ့ၣ်ကက့ၤနုာ်က့ၤဝဲအဂီၢ်န့ၣ်လီၤ. ပှၤသၢဂၤလၢအိၣ်လၢသုးက့လွံၢ်န့ၣ်နီၤ, အတၢ်လဲၤတၢ်က့ၤ အတၢ်ဖံးအီၣ်မၤအီၣ်အလီၢ် အတၢ်ဖံးတၢ်မၤ မ်အတၢ်ဃုအီၣ်ဃိးဝဲန့ၣ် တြဲၤအိၣ်ကတဲာ်ကတီၤန့ၣ်ဒၣ် သုဝဲသ့ၣ်သၢဂၤန့ၣ် လၢမူခိၣ်အဘီအမုၢ်န့ၣ်လံနီၤ. ရိၣ်လီၤတဲာ်လၢထံဖိကီၢ်ဖိဒီးကမျၢၢ် ကဆှၢဒီးက့ၤအီၤလၢဒၣ် မူခိၣ်အဘီအမုၢ်လီၤ. မ့မ့ၢ်လၢရၤဝီဒ်န့ၣ် ပကတဲလဲၣ် မ့ၢ်အတၢ်ကတဲာ်ကတီၤအိၣ်ဒံးဒ်တဲတဘၣ်ဘၣ်နီၤ. ယဆိကမိၣ်န့ၣ်ကဲဒီးလၢရၤပူၤန့ၣ်ကဲန့ၣ် ဘၣ်အိၣ်တၢ်ကတဲာ်ကတီၤအိၣ်ဒၣ်စ့ၢ်ကီးဒီး တြဲၤသၢဘ့ၣ်စ့ၢ်ကီးလီၤ. တြဲၤမူခိၣ်ဘီမုၢ်သၢဘ့ၣ်ဒီး တြဲၤလၢရၤပူၤန့ၣ်သၢဘ့ၣ်န့ၣ် ကွၢ်လၢသုဝဲသ့ၣ်ကဃုထၢတက့ၢ်လီၤ. ပကတဲလၢ တမ့ၢ်လၢသုဝဲသ့ၣ်သၢဂၤတၢ်ဃုထၢ ကွၢ်လၢထံဖိကီၢ်ဖိဒီးကမျၢၢ် ကဃုထၢဒီးသုဝဲသ့ၣ်အဂီၢ်လီၤ. အဝဲန့ၣ်ပလိၣ်ဘၣ်စ့ၢ်ကီးတၢ်ထုကဖၣ်ကီၢ်ချၢကီၢ်ပူၤလီၤ. လိၣ်ဘၣ်စ့ၢ်ကီးတၢ်ထုကဖၣ်လၢတြဲၤသၢဘ့ၣ်ဝဲန့ၣ် တဘၣ်အိၣ်တၢ်ကတဲာ်ကတီၤတၢ်လၢသုဝဲသ့ၣ်အဂီၢ်ကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးပှၤအါဂၤန့ၣ် ဟဲထဲးယၤ message, သုးခိၣ်သးမံညီဖိ, နမ့ၢ်အဲၣ်ဒိးသ့ၣ်ညါ သုးက့လွံၢ်အတၢ်အိၣ်သးန့ၣ် ဟဲက့ၤလီၤလၢနီၢ်ကစၢ်န့ၣ် နတဲလီၤမုၢ်လီၤဖးတဂ့ၤနီၤ. နဘၣ်ထိၣ်ဃူထိၣ်ဖိးက့ၤဒီး နဘၣ်တဲဃူတဲဖိးက့ၤတၢ်ဂီၤ, နဘၣ်တဲလီၤမုၢ်လီၤဖးတဂ့ၤနီၤ. ဒီးယဆိကမိၣ်ဆိကမိၣ်ဒ် နမ့ၢ်တဲဃူတဲဖိးဒၣ်ဒီး ထံဖိကီၢ်ဖိဒီးကမျၢၢ်တဲလၢဒၣ် နက့ၤဟ့ၣ်ဒုးဖီၣ်လၢကသးထံ KTLA ဒီး ပှၤမၤတံၤမၤသကိးဒီး ဒီးဒုၣ်ဒါနီၤ. KTLA ဒီးဒုၣ်ဒါဒ်န့ၣ် ပတဟ့ၣ်ဖီၣ်ဘၣ်, ပတလိၣ်ဘၣ်, တနီၤနီၤကဆိကမိၣ်ဝဲဒ်န့ၣ်ဒီး တနီၤကဟဲထဲးယၤ message ဒ်န့ၣ်လီၤ. အဃိန့ၣ်ဒီး ပကတဲလၢန့ၣ် တနီၤနီၤတဲဝဲလၢ နမ့ၢ်အဲၣ်ဒိးသ့ၣ်ညါဝဲဒၣ် သုးက့လွံၢ်အတၢ်အိၣ်သးဒီး ဟဲက့ၤလီၤလၢနီၢ်ကစၢ်န့ၣ်, ယမ့ၢ်က့ၤလီၤလၢနီၢ်ကစၢ်န့ၣ် ထံဖိကီၢ်ဖိဒီးကမျၢၢ်န့ၣ် ကဘၣ်အိၣ်လၢအလီၢ်ဒၣ်ဝဲကၢကၢလီၤ. ကဘၣ်အိၣ်ဝဲလၢဒၣ်အတၢ်ဖံးတၢ်မၤလီၢ်လၢအပူၤကွံာ်န့ၣ် ကဘၣ်အိၣ်ဝဲဒၣ် တဂၤဒီးဟီၣ်ခိၣ်ဒီးဝဲဒၣ်တဂၤဒီးအတၢ်ဖံးတၢ်မၤအလီၢ်ဒၣ်ဝဲလီၤ. ဟးအထၢဖိဝၣ်ဖိတသ့ဘၣ်. ယကက့ၤလၢယကက့ၤတဘျီ ယမ့ၢ်က့ၤန့ၣ် ထံဖိကီၢ်ဖိဒီးကမျၢၢ်န့ၣ် ကဘၣ်အိၣ်လၢဒၣ်အလီၢ်ဒၣ်ဝဲကၢကၢလီၤ. ကဘၣ်အိၣ်ဝဲဒ်သိးဒၣ်လၢအပူၤကွံာ်လီၤနီၤ. အဃိန့ၣ် ပှၤကွဲမုာ်ဘၣ် သုးခိၣ်သးမံညီဖိလၢဟဲက့ၤလီၤလၢနီၢ်ကစၢ်န့ၣ် ပကွဲမုာ်ဘၣ်နၤလီၤနီၤ, ဟဲက့ၤလီၤနီၤ. ယကက့ၤယကိးတဂ့ၤ ခဲမုၢ်ဂၤန့ၣ် ယကက့ၤလီၤ. သုဆိကမိၣ်လၢယက့ၤတဘူၣ်ဘၣ်တဂ့ၤ, ကမၤသံက့ၤဝဲယၤထံဧါ, မ့ၢ်မၤသံယၤဒၣ် ပကတဲလၢအထံအကီၢ်မံမ့ၢ်နဘၣ်လီၤ, ယကဒိးလၢယကိးခဲခဲအံၤလီၤ. ယကအိၣ်ဒီးတၢ်ဆၢမံၤဆၢသၣ်ကၠီဒီး သုကမၤသံယၤန့ၣ် သုထံသုကီၢ်ကန့ၢ်ခဲခဲယၤ, သုထံသုကီၢ်မ့ၢ်တ့ၢ်တလိၣ်သုမၤသံယၤဘၣ်. မ့ၢ်အိၣ်ဒီး သုဝဲသ့ၣ်မ့ၢ်မၤသံယၤဒီး မ့ၢ်န့ၢ်ထံန့ၢ်ကီၢ်ကန့ၢ်ဂၤတၢ်သဘျ့ကန့ၢ်ဂၤတၢ်ခွဲးတၢ်ယာ်န့ၣ် ယကဒိးလၢယကိးဒီး ယကမၢဒီးတဲာ်ယကိးလီၤ. ကဘၣ်အိၣ်ဒၣ်ဝဲလၢအလီၢ်ကၢကၢဒၣ်ဝဲလီၤ. ဒ်သိးဒီးဖီတီၢ်မ့ၢ်ဂ့ၤ, ပကတဲယဲလၢနဟီၣ်တၢ်ထးမ့ၢ်ဂ့ၤ, ပတၢ်မဲထးမ့ၢ်ဂ့ၤ, မ်လၢခီပီၣ်မ့ၢ်ဂ့ၤ, လၢကမူၤသ့တကပၤန့ၣ် ကဘၣ်အိၣ်ဒၣ်ဝဲလၢအလီၢ်ကၢကၢ ကဘၣ်အိၣ်ဒၣ်အလီၢ်ကၢကၢလီၤ. မ့ၢ်တအိၣ်ဘၣ်န့ၣ် သုးက့လွံၢ်အခိၣ်အနၢ်န့ၣ် ယကဖၢနုာ်လၢဃိာ်ပူၤခဲလၢာ်လီၤ. ဘၣ်ဆၣ်သုးက့လွံၢ်အခိၣ်အနၢ်န့ၣ် ကြၢးလၢပဟံးန့ၢ်ဂ့ၢ်ဝီသ့လံ. ထၢသုးထၢသံၣ် အနံၣ်အသးနံၣ်သးလါတပှဲၤ 13 နံၣ်အိၣ် 14 နံၣ်အိၣ်နီၤ. အဃိန့ၣ် သုးက့လွံၢ်န့ၣ် ကြၢးလၢဒၣ် ပဘၣ်ဟံးဂ့ၢ်ဝီဒီး ပဘၣ်ဖၢနုာ်လီၤလၢဃိာ်ပူၤသ့လံ အခိၣ်အနၢ်တဒူၣ်န့ၣ် ပကတဲလၢန့ၣ် ထၢသုးထၢသံၣ်နီၤ. တနီၤနီၤန့ၣ် ဆိကမိၣ်လၢ ကိးမူကိးပၢ်မးတဘၣ်ဒံးဘၣ်ဟီ, အထၢသုးဟဲမၤသုးဝဲန့ၣ် သုးခိၣ်အဲၣ်ကွံခးအသးကတုၤလီၤဒ်လဲၣ်နီၤ. တနီၤနီၤန့ၣ် နကွၢ်ဝဲခိၣ်လာ်ဃံထဲထံသၣ်လီၤ, ကိးစံၣ်လီၤ သုးခိၣ်ဘူၣ်လီၤ သုးခိၣ်အဲၣ်ကွံနီၤ. တၢ်ဝဲန့ၣ် ယကွၢ်ကလီၤလၢသုးခိၣ်အဲၣ်ကွံအလံၤညါ အဃိန့ၣ်ဒီး ပကတဲဒ်လဲၣ်န့ၣ် တဂၤဂၤဒ်န့ၣ် ဒူဂ့ၤမးနီၤ. အဃိန့ၣ် တၢ်ဝဲန့ၣ် သုးခိၣ်အဲၣ်ကွံခးအသးကတုၤလီၤယဲလဲၣ်, လီၤလၢသုးခိၣ်အဲၣ်ကွံအလံၤညါဒီး အဃိန့ၣ် သုးက့လွံၢ်အခိၣ်အနၢ်န့ၣ် ကြၢးလၢပဟံးန့ၢ်ဂ့ၢ်ဝီသ့လံ. ဟံးန့ၢ်ဂ့ၢ်ဝီသ့လံနီၤ. ခီဖျိလၢထၢသုးထၢသံၣ် ထၢဆူၣ်ကၠိသုး ထၢဆူၣ်ကၠိသုးနီၤ အသးနံၣ်တပှဲၤဘၣ်. အဃိန့ၣ် ပတီၢ်ဒီးဆူဘီမုၢ်စၢဖှိၣ်ကရၢသ့လီၤ ပှၤတဒူၣ်ဝဲဒၣ်နီၤ. ခီဖျိလၢထၢသုးထၢသံၣ်အသးနံၣ်တပှဲၤဘၣ်အဃိန့ၣ် ကြၢးလၢကဘၣ်ဟံးန့ၢ်ဂ့ၢ်ဝီဒီး ကြၢးလၢကဘၣ်အိၣ်လၢဃိာ်ပူၤလီၤ. ပကတဲအိၣ်ဒၣ်သုးက့လွံၢ်နီၤ, သုးက့အဂၤဒ်န့ၣ် ဘၣ်တဘၣ်ကအိၣ်ဒ်ကအိၣ်လီၤ. တနာ်က့န့ၣ် ပကတဲလၢ ယတသ့ၣ်ညါထွဲကဘၣ်နီၤ. မ့မ့ၢ်သုးက့လွံၢ်ဒ်န့ၣ် ယသ့ၣ်ညါထွဲလၢဒၣ်ထၢသုးထၢသံၣ်အသးနံၣ်တပှဲၤဘၣ်. တကးဒီးယပာ်လီၤဖျါဒီးသုလၢအဂီၢ်ဒံးနီၤ. အဃိန့ၣ် ဖိသၣ် မ်ဆၢထၢၣ်ဃုဒီး 16 ဒီး မ့ၢ်ကလဲၤဝံဒီးကျိ ကလဲၤဝံဒီးကျါ ကလဲၤဝံအီၤကၠီၤအီၤတၢ်မုာ်မုာ်ကပာ်လဲၣ်နီၤ. အဃိန့ၣ် သုးက့လွံၢ်လၢမုၢ်မဆါတနံၤနီၤ, အမိၢ်တိၢ်ကါအတူၢ်မံတအိၣ်ဒီးမ့ၢ်န့ၣ် အိၣ်လီၤတဲာ်ထဲကျိလီၤ ပှၤကညီတအိၣ်လၢၤဘၣ်, တူၢ်ဖှီၣ်တူၢ်ယာ်တူၢ်နးတူၢ်ဖှီၣ်သးဒ်သိးလၢ ပစိၤန့ၣ်တသ့ဘၣ်နီၤ, အခဲန့ၣ်ဟးဒီးအခံ, ဟးဒီးအခိၣ်, ဟးဒီးအခံလီၤနီၤ. ဟးဒီးအခံ ဟးဒီးအခိၣ်နီၤ, အဃိန့ၣ် ပတဲလၢမိၢ်တကါအတူၢ်မံတအိၣ်ဘၣ်န့ၣ် နပှၤကညီတူၢ်ဖှီၣ်တူၢ်ယာ်တၢ်တန့ၢ်ဘၣ်. သုကွဲမုာ်ပှၤသုးခိၣ်သးမံအီၤဖိလၢကက့ၤလီၤဆူဒၣ် ကီၢ်ရ့ၣ်ဘျ့းဒိၣ်သုးက့လွံၢ်လၢက့ၤကွၢ်တၢ်အိၣ်သး ယက့ၤသ့လီၤန့ၣ်ကဲန့ၣ် တၢ်ကဘၣ်အိၣ်ဒ်သိးဒီးတၢ်ကဘၣ်လီၤဘၣ်စးဒ်သိးလၢညါလီၤ. တၢ်တဘၣ်ဟူးဟးဂီၤဒီနမံၤဂ့ၤ, ဒီးထံဖိကီၢ်ဖိန့ၣ်ကဘၣ်အိၣ်ဒၣ်ဝဲလၢအစၢၤဒီးအတၢ်ဖံးတၢ်မၤအလီၢ်ဒၣ်ဝဲစၢၤစၢၤ, ပကတဲလဲၣ် တဘၣ်ရွှေ့အသးဘၣ် တဘၣ်ပြောင်းအသးဘၣ်, ကဘၣ်အိၣ်ဒၣ်ဝဲလၢအလီၢ်အကျဲဒၣ်လၢတၢ်ဖံးတၢ်မၤအီၣ်အလီၢ်လီၤ. နတဲထဲန့ၣ်ညါမးန့ၣ် ပကတဲလဲၣ်န့ၣ် ဟဲအုၣ်ကီၤအသးဒံးနီၤ, ဟဲအုၣ်ကီၤအသးဒံး, အဃိန့ၣ် ပကတဲလဲၣ်န့ၣ် ဖိလ့အဲၣ်နၤမုၢ်သံအီၤသုလီၤ ဒုးသံလီၤသုသးန့ၣ် လၢဖိလ့အဲၣ်နၤအဂီၢ်န့ၣ် သုမ့မ့ၢ်ပှၤလၢအိၣ်ဒီးတၢ်ပဲာ်ထံနီၤဖးဒီး မ့မ့ၢ်သုခိၣ်နူာ်လၢအဂ့ၤန့ၣ်နီၤ သုကတူၢ်သံတူၢ်မူဒၣ်လၢဒၣ် ဖိလ့ဒၣ်အဲၣ်နၤအဂီၢ်တန့ၢ်ဘၣ်, တသ့ဘၣ်, တသ့ဘၣ်နီၤ. ပကတဲလၢသုကွဲမုာ်န့ၣ် ယကက့ၤအီၤ ခဲမုၢ်ဃိန့ၣ် ယကက့ၤလီၤလီၤ, ယတဲသုရှင်းရှင်းဖိလီၤ, ခဲမုၢ်ဃိန့ၣ် ယကက့ၤ ခဲမုၢ်ဃိန့ၣ် ယကက့ၤလီၤမး, သုဆိကမိၣ်လၢယသံတဘူးဘၣ်ဧါ. ယသံဘူးလီၤမး, လၢယပှၤကလုာ်အဂီၢ်န့ၣ် ယသံဘူးလီၤ. လၢယပှၤကလုာ်အဂီၢ်န့ၣ် ယမ့ၢ်ဘၣ်တဲအၢတဲသီတဲတရီတပါန့ၣ်န့ၣ် ယတူၢ်န့ၢ်လီၤ. လၢယပှၤကလုာ်အဂီၢ်န့ၣ် ယမ့ၢ်သံန့ၣ်နီၤ, ယဂီၢ်ယမူမ့ၢ်ချံ ယသံမ့ၢ်တၢ်ဘျုးလီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.